ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤကိးဂၤဒဲးနီၤ, အိၣ်ဆူၣ်အိၣ်ချ့ မိၢ်ပၢ်သရၣ်သမါကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. တနံၤညါအံၤန့ၣ် အကဲဝဲဒၣ် October 18 သီ 2025 ဟါလီၤခီလၢယအိၣ်န့ၣ်လီၤ. ကတဲဝဲဒၣ် Ukraine တၢ်ဂ့ၢ်တၢ်ပိာ်ထွဲန့ၣ်လီၤနီၤ, ကိးမုၢ်နံၤဒဲး Ukraine လီၤ. အဝဲဖဲမဟါကအု ပတဲဝဲဒၣ်မုၢ်ယဲၢ်နံၤဘၣ်ဃးဒီး Zelenskyy တိၢ်ကီၢ်လိာ်သးဒီး Donald Trump မ့ၢ်နီၤ. ပကတဲအါထီၣ်ဝဲဒၣ်တၢ်ဂ့ၢ်တစဲးဖိ မဟါကအု ယတဲဖုၣ်ကိာ်လီၤ, ဘၣ်မနုၤကဲထီၣ်သးကိၢ်ကိၢ်လၢၤလၢၤဒီး ပမၤန့ၢ်တၢ်ကစီၣ်တလၢပှဲၤဘၣ်, သနာ်က့တနံၤညါအံၤ ပမၤန့ၢ်အါထီၣ်တစဲးဖိဒီး ပကတဲလိာ်သးမ့ၢ်နီၤ, လၢညီနုၢ်တၢ်ဒုးတၢ်ယၤတၢ်ဂ့ၢ်ပိာ်ထွဲသ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်အိၣ်ဖှိၣ်ဒီးတၢ်တဲဖိ တၢ်လဲၤထံၣ်လိာ်သးမ့ၢ်ဂ့ၤန့ၣ်လီၤ. ကဲ ပကတဲဝဲဒၣ်စးထီၣ်ဖဲမဟါကအုနီၤ, Zelenskyy နာ်က့န့ၣ် လဲၤထံၣ်လိာ်သးဒီး Donald Trump ကတံာ်တာ် 2 နၣ်ရံၣ်ဖဲန့ၣ်လီၤ. အဝဲကတိၤသကိးဒၣ် Donald Trump ကတံာ်တာ်ဝဲဒၣ် 2 နၣ်ရံၣ်ဖဲန့ၣ်, ဒီးလၢလီၢ်ခံကတၢၢ်န့ၣ် တၢ်အိၣ်သးလၢ ကီၢ်ခိၣ် Donald Trump န့ၣ်န့ၣ် အတၢ်စံးဆၢန့ၣ် ပကတဲလဲၣ်, တမ့ၢ်တၢ်လၢလီၤတံၢ်လီၤဆဲးဘၣ်. ခီပညီ Zelenskyy လဲၤတဝီညါန့ၣ် ဟဲက့ၤတၢ်တပာ်နီတမံၤဘၣ်မ့ၢ်နီၤ. ဒီးတဘျီတခီၣ်ဒီး ပှၤအမဲရကၤဖိကိးဝဲဒၣ် Ukraine အကီၢ်ခိၣ်န့ၣ်လၢ သဒၢစါ, ဒီးကိးနာ်က့တကမၣ်ဘၣ်, တၢ်ဘၣ်မနုၤအဃိလဲၣ် တၢ်ခဲအံၤဒီး ကဘၣ်ဃ့တၢ်လီၤနီၤ လၢအထံအကီၢ်တၢ်ဒီသဒၢအဂီၢ်, ဒီး ပှၤကိးဒီး အဘၣ်တူၢ်ဝဲဒၣ်လီၤမ့ၢ်နီၤ, တၢ်ဃ့တဃ့ဃီဒ်သိးပသ့ၣ်ညါအသိးမ့ၢ်နီၤ, ဒီးလၢတဝီညါဒီးလဲၤဟဲက့ၤဒီးခီလီလီၤ, ဒီးလၢ ကီၢ်ခိၣ် Donald Trump အီၤန့ၣ် yes ဒီးတမ့ၢ်ယဲဘၣ်, no ဒီးတမ့ၢ်ယဲဘၣ်, စံးတၢ်န့ၣ် မ့ၢ်ကဟ့ၣ် Tomahawk ဧါ, တဟ့ၣ်ဘၣ်ဒီးတမ့ၢ်ယဲဘၣ်, ကဟ့ၣ်ဧါဒီးအတမ့ၢ်ယဲဘၣ်. ဘၣ်မနုၤဃိလဲၣ် အဝဲ Donald Trump ဂဲၤလိာ်ကွဲဝဲဒၣ် two side မ့ၢ်နီၤ, ဂဲၤလိာ်ကွဲဒၣ်ခံကပၤလၢဂဲၤဝဲဒၣ်ဒီး ခီပညီန့ၣ် အဝဲဟီဒုဒီးအပာ်လီၤသးလၢ peacemaker လံမ့ၢ်ဧါ, peacemaker ဒီးပှၤလၢကဘၣ်မၤမုာ်မၤခုၣ်တၢ်ကျဲမုာ်ကျဲခုၣ်ဒၣ်န့ၣ် နမၤအါထီၣ်တၢ်စုတၢ်ဝဲၤသ့ဝဲလဲၣ်, နမၤအါထီၣ်စုဝဲၤဒု န peacemaker တမ့ၢ်လၢၤဘၣ်မ့ၢ်နီၤ, လၢအကမၤထီၣ်တၢ်ပတီၢ်န့ၣ် ပှၤကိးဂၤဒဲးတဲဝဲဒၣ်ဒ်န့ၣ်လီၤ. အဃိန့ၣ် အဝဲတဲဘၣ်ဃးဒီး Tomahawk အဂ့ၢ်န့ၣ် မ့ၢ်ဒၣ်တၢ်မၤပျံၤမၤဖုးဝဲဒၣ် Russia လီၤ. ဒီး Russia န့ၣ်ပျံၤဧါ. Zelenskyy တဲကွၢ်ဝဲဒၣ်လၢတၢ်အိၣ်သးတဝီညါန့ၣ် Zelenskyy တဲဝဲဒၣ်လၢ Russia န့ၣ် အတၢ်ပျံၤဝဲဒၣ်အမဲရကၤ Tomahawk လီၤ. ပျံၤဧါတပျံၤဧါန့ၣ် မ့မ့ၢ်ဒ်န့ၣ်သပှၢ်ကတၢၢ်န့ၣ် ဘၣ်မနုၤဃိလဲၣ် ကီၢ်ခိၣ် Donald Trump တဲဝဲဒၣ် Putin မ့ၢ်ဧါ လၢအတဲဖိန့ၣ် တဲဝဲဒၣ်လၢ ယမ့ၢ်ဟ့ၣ်ဝဲဒၣ် Ukraine Tomahawk န့ၣ် နဆိကမိၣ်ယလီၤ. ဒီးဒ်သိးလၢယတဟ့ၣ်ဘၣ်န့ၣ် နကမၤတၢ်လီၤ. ကဲမၤလဲၤမၤကဲဝဲသ့ၣ်တဲလိာ်သးဘၣ်ဒၣ် မၤနၢ်ကတိၤကီၢ်သးလၢ Hungary မ့ၢ်ဧါ, ဒ်သိးပတဲန့ၣ် ကတိၤကီၢ်သးလၢ Hungary စံးတၢ်န့ၣ် ဖျါသးလၢ အဝဲဒၣ် Russia န့ၣ် ပျံၤဝဲဒၣ် Tomahawk မ့ၢ်က့ၤ, ဒီးဖျါသးလၢ Russia န့ၣ် ပှ့ၤအါထီၣ်ကဒီးဝဲဒၣ်တၢ်ဆၢကတီၢ် မ့ၢ်က့ၤ မ့ၢ်နီၤ. သနာ်က့န့ၣ် မ့မ့ၢ်လၢ Ukraine အကီၢ်ခိၣ်န့ၣ် သးနာ်ဝဲဒၣ်လၢ Tomahawk န့ၣ် ကမ့ၢ်တၢ်လၢအဒုးအိၣ်ထီၣ်တၢ်ဆီတလဲဖးဒိၣ်ညါ, ဒီး Russia သ့ၣ်ညါလီၤအသး ဒီးအဘၣ်ပျံၤဝဲ, တၢ်မ့ၢ်ခးတပှၢ်တၢၢ်လၢအကီၢ်ပူၤဒ်ပ 2500 ဒီး Tomahawk ဒီးအဂ့ၤရၣ်, Tomahawk ဒီးနထိၣ်သတြီၤတၢ်စုတၢ်ဝဲၤလၢအဂၤတန့ၢ်ဘၣ်, ဒီး defense radar ဖီၣ်တန့ၢ်ဘၣ်. ဘၣ်မနုၤဃိလၢတန့ၢ်ဘၣ်လဲၣ်, ပကက့ၤဒုးသ့ၣ်နီၣ်လိာ်သးတစဲးဖိနီၤ. ဖဲအံၤန့ၣ် အဝဲ နကထံၣ်ဝဲဒၣ်လၢ Tomahawk ခးအံၤတ့ၢ်ဧါ, ဒ်သိးပတဲထီဘိလီၤ, အဝဲအ speed ဒုးဒီးနဒွးဘၣ်လီၤနီၤ 550 mph နီၤ, 1 ကံလိလဲၣ် sorry 1 နၣ်ရံၣ်န့ၣ် ယူၤတၢ်န့ၣ်တုၤလၢကံလိ 885 ကံလိမံၤ, turbojet engine ချ့ထဲလဲၣ်တချ့ထဲလဲၣ်န့ၣ် အဝဲအ engine န့ၣ် အိၣ်ဝဲဒၣ်လၢ turbojet ညါမ့ၢ်နီၤ, ဒီးပှၤခးဝဲဒၣ်လၢ submarine သ့, ပှၤခးဝဲဒၣ်လၢ war ship မ့ၢ်နီၤ ကဘီဒုးသုးသ့, ဒီးအဝဲပှၤခးဝဲဒၣ်လၢဟီၣ်ခိၣ်လိၤန့ၣ်လီၤ. အဝဲအံၤလၢတီစ့ၢ်ကီးဝဲဒၣ်ဒီး nuclear န့ၣ်စ့ၢ်ကီးန့ၣ်လီၤ. အဒိအဒိမ့ၢ်နီၤ ခဲကအု, အဝဲသ့ၣ်ကတဲဝဲဒၣ်ကတိၤကီၢ်သးလၢ Hungary မ့ၢ်တိၤကီၢ်ဝံၤ ကဲတၢ်ဒုးမ့ၢ်တဝံၤဒီး ဘၣ်ဖဲထံလၢလီၢ်န့ၣ် မ့ၢ်အမဲရကၤကဆှၢညါ, ဘၣ်မနုၤခဲက့အဖီခိၣ်အီၤတအိၣ်ဒၣ်လၢ yes ဒီးတမ့ၢ်ယဲဘၣ် no ဒီးတမ့ၢ်ယဲဘၣ်လၢကီၢ်ခိၣ် Donald Trump မ့ၢ်နီၤ. အဝဲအဃိန့ၣ်ဒီး တဲဝဲဒၣ်ဘၣ်မနုၤဃိလဲၣ် ခဲက့အဝဲဒွးဝဲဒၣ်လၢ Putin တဲအီၤလၢပကတိၤကီၢ်သးလၢခံနွံမ့ၢ်ဧါ, အဃိန့ၣ် ဘၣ်သ့ၣ်သ့ၣ်မုၢ်လၢ်ဝဲဒၣ်လၢ Putin န့ၣ် ကဟဲက့ၤကဒါလၢစီၤနီၢ်ခိၣ်န့ၣ်လီၤ. အဃိန့ၣ် လီၤလီၤဆဲးခဲန့ၣ် တဲဝဲဒၣ် နၤ Zelenskyy နၤ Putin နသုခံဂၤန့ၣ် ကဘၣ်ဟဲက့ၤလၢစီၤနီၢ်ခိၣ်လၢကဘၣ်မၤဝဲဒၣ်လၢတၢ်မုာ်တၢ်ခုၣ်လီၤ. ယတမၤအါထီၣ်ဝဲဒၣ် Ukraine တၢ်စုတၢ်ဝဲၤဘၣ် မ့မ့ၢ်ဒ်န့ၣ်နီၤ, နၤနာ်က့ နတဘၣ်ဒုးတၢ်လၢၤဘၣ် နတဘၣ်ခးတၢ်လၢၤဘၣ် ဘၣ်ဆၣ်နာ်က့ in 24 hour အပူၤကွံာ်န့ၣ် ခးတၢ်ဖဲန့ၣ်လိၣ်တဲာ်လၢၤဘၣ်မ့ၢ်နီၤ. တၢ်တခါန့ၣ် ပကနၣ်ညီနုၢ်လၢလၢပဂီၢ်န့ၣ် အယိလံနီၤ, တမ့ၢ်တၢ်အစါလၢၤဘၣ်. ဘၣ်မနုၤဃိလဲၣ် တၢ်မၤလဲၤမၤက့ၤန့ၣ် တၢ်တခါလီၢ်လီၢ်လီၤ. ဒီးဖဲဖဲအံၤန့ၣ် ကဲ အဝဲလၢပတဲဝဲဒၣ်လၢ Tomahawk န့ၣ်မ့ၢ်နီၤ, အဂၤတမံၤန့ၣ် တၢ်လၢ Tomahawk န့ၣ် အဝဲယူၤန့ၣ်နီၤ, အယူၤဝဲဒၣ် very low altitude ယူၤဖုၣ်မး, ခီပညီယူၤဒ်ဖုၣ်န့ၣ် တၢ်ဘၣ်မနုၤနယူၤဒ်ဖုၣ်န့ၣ် အဝဲ တၢ်ဖီၣ်နၤတန့ၢ်ဘၣ်မ့ၢ်နီၤ, ဒုၣ်ဒါဖီၣ်နၤတန့ၢ်ဘၣ်. အဃိန့ၣ် နယူၤဒ်ဖုၣ်န့ၣ် နလဲၤတၢ်ဒ်ချ့, ဒီးဒုၣ်ဒါဖီၣ်တန့ၢ်ဘၣ် ကလံၤဟဲမ့ၢ်ဂ့ၤ မူခိၣ်စူၤမ့ၢ်ဂ့ၤ ဒံဝဲမ့ၢ်ဂ့ၤ မတၤဂ့ၤန့ၣ် ဖီၣ်တန့ၢ်ဘၣ်နီၤ လဲၤဆ့ၣ်ဖဲန့ၣ် ဘၣ်ဖဲန့ၣ် ဒီးဘၣ်ဝဲဒၣ်ဖးခုဒၢလီၤ. ခီပညီမ့ၢ်တၢ်စုဒၣ်ဝဲလၢအဂ့ၤကတၢၢ်တခါန့ၣ် လၢပတဲလီၤမးဒီး အဃိန့ၣ်န့ၣ်ဒီး အဝဲဒၣ် Russia နာ်က့န့ၣ် ဘၣ်ကၠီၣ်အသးစ့ၢ်ကီးန့ၣ်လီၤနီၤ. ကဲအဝဲအံၤလၢ ပတဲန့ၢ်လိာ်သးလၢခီပညီ Putin နာ်က့န့ၣ် အပျံၤစ့ၢ်ကီးဝဲဒၣ် Tomahawk န့ၣ်လီၤ. လၢတၢ်ဂ့ၢ်ကီန့ၣ် မ့ၢ်ဒ်န့ၣ် ကဲ in 2 weeks ဧါ in 3 weeks ဧါ လၢပကထံၣ်လီၤကဒီးသးသီတဘျီ လၢပကမၤဝဲဒၣ်တၢ်ဒုးသ့သ့န့ၣ်လီၤ. အဃိန့ၣ် Donald Trump ကနၣ်ဝဲအါတၢ်ဟးဟူးလံနီၤ ယကကဲဝဲဒၣ် peacemaker အဃိန့ၣ် ဘၣ်ပတုာ်ဃာ်ပာ်စၢၤဘၣ်ဃး Tomahawk အဂ့ၢ်န့ၣ်လီၤ. အဃိန့ၣ် Donald Trump တဲ Zelenskyy န့ၣ် တဲဝဲဒၣ် ခဲခဲန့ၣ် ပတတဲဘၣ်ဃး Tomahawk အဂ့ၢ်ဘၣ်. လၢနဂၤလဲၤတုၤလၢဟံၣ်ဝါဒုဒီး တဲဝဲသးကလဲၤဟံး Tomahawk ဒီးနီၤ မၤလဲၤမၤက့ၤလီၤဒီး ပှၤတဲထွဲခံလၢခဲခဲန့ၣ် အဝဲဒၣ် ပတတဲဝဲဒၣ် Tomahawk အဂ့ၢ်ဘၣ်. ပကဘၣ်တဲဝဲဒၣ်လၢနၤဒီး Putin န့ၣ် ပကဘၣ်ဟဲဝဲဒၣ်လၢစီၤနီၢ်ခိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကျဲဂ့ၤကတၢၢ်တဘိလၢပကဘၣ်မၤဝဲဒၣ်တၢ်ဒုးန့ၣ်လီၤနီၤ. တဲဝဲဒၣ်ဒ်န့ၣ် ဒီးခဲခဲဖဲပကတဲဝဲဒၣ်လၢ မ့မ့ၢ်လၢတၢ်ခးဒ်န့ၣ် သမူသကိးသ့ၣ်ခးလိာ်သးကိးမုၢ်နံၤလီၤနီၤ ပိၢ်ထီၣ် ကဲထီၣ်ကိးမုၢ်နံၤဒဲးလီၤ ကဲဖဲဖဲအံၤန့ၣ် ဘၣ်မနုၤဃိလဲၣ် တၢ်ဒ်သိးပတဲန့ၣ် တၢ်အမဲရကၤကဟ့ၣ်လီၤဝဲဒၣ် Tomahawk န့ၣ် မ့ၢ်တၢ်လၢအကမၤထီထီၣ်ဝဲဒၣ် တၢ်ဒုးအပတီၢ်နီၤ ကမၤကီထီၣ်ဝဲဒၣ်တၢ်ဒုးအပတီၢ် အကဲဝဲဒၣ် ဒ်သိးလၢ escalate မ့ၢ်နီၤ ကမၤထီထီၣ်ဝဲဒၣ်တၢ်ဒုးအပတီၢ်န့ၣ်လီၤ. အဃိန့ၣ် ကီၢ်ခိၣ် Donald Trump နာ်က့န့ၣ် သ့ၣ်ညါဝဲ ဒီးမၤပျံၤဝဲဒၣ် Putin လၢတၢ်ဂ့ၢ်ကဲန့ၣ်အဃိန့ၣ်မ့ၢ်နီၤ မ့မ့ၢ်ဒ်န့ၣ် ပကပာ်ပတုာ်ဃာ်ပစၢၤ ဒီးပတတဲဝဲဒၣ် Tomahawk အဂ့ၢ်ဘၣ်. ဒီးခဲခဲအံၤ Zelenskyy အီၤဒုဒီး ကမၤဒ်လဲၣ်မ့ၢ်ဧါ အဝဲသ့ၣ်ညါဝဲ တၢ်လၢ Donald Trump န့ၣ် နလဲၤတဲဆၢအီၤ ယဲန့ၣ်တသ့ဘၣ်မ့ၢ်နီၤ အဝဲန့ၣ်ကန့ၢ်တၢ်မၤလိလၢအပူၤကွံာ်လံ ဘၣ်ဝံသးစူၤလီၤ ဘၣ်အိၣ်ခိးလီၤ သနာ်က့ အဝဲဘၣ်ဃုကျဲလီၤ မ့မ့ၢ်ဒ်န့ၣ်ဟီဒုန့ၣ် ကဘၣ်ဃုဝဲဒၣ်ကျဲတဘိဘိလၢ အဝဲဘၣ်ဃးဒီး company မ့ၢ်နီၤ company လၢအတ့ထီၣ်ဝဲဒၣ် Tomahawk န့ၣ် ပကမၤသကိးတၢ်ဒီး Ukraine တလီၤဆီလၢၤဘၣ် လဲၤဆီလီၤဝဲဒၣ် company လၢ Ukraine အကီၢ်ပူၤ ဒ်သိးလၢ Europe ထံကီၢ်တနီၤ Germany မ့ၢ်ဂ့ၤ အဝဲသ့ၣ်လဲၤဆီလီၤဝဲဒၣ်အ missile အ company လၢ Ukraine ကီၢ်ပူၤဒီးတ့သကိးဝဲန့ၣ် မ့ၢ်ပကဘၣ်မၤဒ်န့ၣ်ဟီ ပကဘၣ်ဃုကျဲတဘိဘိဧါ ခီပညီ နမ့ၢ်တအဲၣ်ဒိးဝဲဒၣ်လၢန stock empty မး နကျိချံသ့ၣ်မျိာ်သ့ၣ်လီၤစှၤဘၣ် ဒီးနဟ့ၣ်မ့ၢ်တဘူၣ်ဘၣ် နမ့ၢ်ဘၣ်ယိၣ်တၢ်ဒ်န့ၣ် မ့ၢ်မၤဒ်န့ၣ်ဟီဒု အကဲဝဲဒၣ်ဒ်သိးလၢ ပကတဲလဲၣ် တမ့ၢ်ဝဲဒၣ်တၢ်စုတၢ်ဝဲၤဟဲ direct ဆူအမဲရကၤဘၣ်ဒီး အဝဲတဒုးအိၣ်ထီၣ်ဝဲဒၣ်တၢ်ဖ့ၣ်ဆၢလၢ Russia ဒီးအမဲရကၤဘၢၣ်စၢၤထဲန့ၣ်ဧါဘၣ်. ဘၣ်ဆၣ်သနာ်က့ anyway ကီၢ်ခိၣ် Donald Trump န့ၣ် လီၤကီဝဲဒၣ်လၢ peace လီၤ ကဘၣ်ဝံၤဝဲဒၣ်လၢ peace န့ၣ်လီၤ. Peace တ peace ပတသ့ၣ်ညါဘၣ် သနာ်က့န့ၣ် တၢ်ကီတၢ်ခဲခဲခဲတခါလၢကဲ Hungary နာ်က့န့ၣ် အတဲပလီၢ်ဝဲဒၣ်ဒူဘျီလံမ့ၢ်နီၤ. အဃိလဲၣ် အဝဲမ့ၢ်တုၤလၢအမဲရကၤမ့ၢ်ဟ့ၣ်လီၤဝဲဒၣ် Tomahawk န့ၣ် တၢ် Russia နာ်က့ဒီး အဝဲသ့ၣ် practice အသး အဝဲဒၣ်မၤလိသးဒီးဆီလီၤဃာ်ဝဲဒၣ်အ nuclear သ့ၣ်လၢတၢ်လီၢ်တဘျုးတီၤညါ. အဃိန့ၣ် Hungary နာ်က့န့ၣ် အတဲပလီၢ်စ့ၢ်ကီးဝဲဒၣ်လၢတချုးလၢ ကီၢ်အမဲရကၤမ့ၢ်ဂ့ၤ Europe မ့ၢ်ဂ့ၤနီၤ ကဟ့ၣ်ဝဲဒၣ် ဘၣ်ဃးဒီး Ukraine Tomahawk န့ၣ် ကဘၣ်ဆိကမိၣ်မူနီၤ. အဃိန့ၣ်ဒီးဆိကမိၣ်ဒၣ်ယၢ်ဃီယၢ်ဃီန့ၣ် Zelensky န့ၣ် အသ့ၣ်ညါဝဲလၢတၢ်လၢ Donald Trump န့ၣ် အဖဲလၢအဝဲတဲဒၣ်ဒီး Zelensky ဖဲအပူၤကွံာ် တၢ်အိၣ်ဖှိၣ်လၢ UNGA န့ၣ် Zelensky မ့ၢ်တဲအခါန့ၣ် အဝဲလဲၤလၢ Zelensky ပာ်လီၤ. အဝဲမ့ၢ်တဲ ဖဲလၢအဝဲ defend လီၤလၢအဝဲကတိၤတၢ်ဒီးပှၤကညီဖဲလဲၣ်ဂၤလဲၣ်. အဝဲမ့ၢ်ကတိၤတၢ်ဒီး Putin န့ၣ် အဝဲလဲၤလၢ Putin တပာ်လီၤ. အဝဲမ့ၢ်တဲတၢ်ဒီးပှၤကညီတဂၤမ့ၢ်ဝံၤန့ၣ် အဝဲလဲၤလၢပှၤတဂၤတပာ်လီၤမ့ၢ်နီၤ. အဃိသတးန့ၣ်ဒီး Zelensky ကဘၣ်အိၣ်ခိးဝဲဒၣ်တၢ်ဆၢကတီၢ်လၢကြၢးလၢအဘၣ်ဒံး ဘၣ် into ဝံၤလၢအဝဲသ့ၣ်ကတိၤကီၢ်လိာ်သးဒံးဒီးကတဲတၢ်မနုၤလဲၣ် ဒီးကဟဲက့ၤဒၣ်ဆူ Ukraine အိၣ်ဒ်သိးပတဲန့ၣ်မ့ၢ်နီၤ. ဒီးဖဲဖဲဟီဒ်န့ၣ် ကဲအဝဲဒၣ် လၢဘၣ်ဃးလၢ EU ထံကီၢ်သ့ၣ်တဖၣ်လၢအဝဲအ restrict ဝဲဒၣ်ဘၣ်ဃးလၢ Russia ကဘီယူၤလဲၤယူၤတန့ၢ်ဘၣ်သ့ၣ်တဖၣ်န့ၣ်န့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲလၢ Putin အဂီၢ်လၢ လၢကဘၣ်လဲၤယူၤဝဲဒၣ်ဆူ Hungary လၢ ကဘၣ်လဲၤတိၢ်ကီၢ်လိာ်သးဒီးကီၢ်ခိၣ် Donald Trump လၢ Hungary Budapest န့ၣ်ဧါ. ဒီးတၢ်သံကွၢ်အိၣ်ထီၣ်ဝဲဒၣ် သနာ်က့န့ၣ်နီၤ မ့မ့ၢ်လၢတၢ်ကမၤဝံၤမၤတဲာ်ဝဲဒၣ်တၢ်ဒုးတၢ်ယၤဒီး တၢ်ကကျဲၤတၢ်မုာ်တၢ်ခုၣ်အဂီၢ်န့ၣ် တဲဝဲဒၣ်လၢ တမ့ၢ်လၢ Euro န့ၣ် အ ban ဝဲဒၣ် အ sanction ခီပညီ အတြီဝဲဒၣ် Putin န့ၣ် လဲၤဝဲဒၣ်ဆူ Euro တန့ၢ်ဘၣ်တမ့ၢ်ဘၣ်. ဘၣ်မနုၤအဝဲဒၣ် Putin န့ၣ် ပသ့ၣ်ညါမ့ၢ်နီၤ ဘၣ်တၢ်ထုးထီၣ်ဝဲဒၣ်လံာ်တၢ်ဖီၣ် သနာ်က့န့ၣ် အဝဲ မ့မ့ၢ်လၢ in this reason မ့ၢ်နီၤ မ့ၢ်လၢတၢ်ဂ့ၢ်တခါအံၤဒီး situation တခါအံၤအဖီခိၣ်အီၤဒ်န့ၣ် Euro တဲဝဲဒၣ်လၢတတြီဝဲဒၣ်ဘၣ် ဒီးကအိးထီၣ်န့ၢ်ဝဲဒၣ်ကျဲလၢ Putin အဂီၢ် ဘၣ်မနုၤကဘၣ်လဲၤလၢကဘီယူၤလီၤနီၤ လဲၤလၢကဘီယူၤဒီးကဘၣ်လဲၤခီ Euro လီၤ ကလဲၤလၢ အဝဲဒၣ်လ့မ့ၣ်အူဧါဒီး ကဘၣ်လဲၤခီ Euro လီၤ မ့ၢ်လၢ Hungary န့ၣ်မ့ၢ်နီၤ အဃိသတးန့ၣ်ဒီး ပှၤကအိးထီၣ်န့ၢ်ဝဲဒၣ် လီၤဆီဒၣ်တၢ်လၢ Putin မ့ၢ်လဲၤယူၤဝဲဒၣ်ဆူ Hungary န့ၣ် တၢ်တ ခီပညီတၢ်တမၤကီမၤခဲနီတမံၤဘၣ် ဘၣ်မနုၤလၢအဝဲကလဲၤတဲတၢ်မုာ်တၢ်ခုၣ်မ့ၢ်နီၤ ဒီးအဝဲန့ၣ်မ့ၢ်ဝဲဒၣ် Euro တၢ်လီၢ်လၢအပူၤဖျဲးကတၢၢ်လၢအဝဲဒၣ်အဂီၢ်ကီၢ်တဘ့ၣ်လီၤ Hungary လီၤ. ဒီးဒ်သိးလၢ Donald Trump နာ်က့န့ၣ် အဝဲမ့ၢ်လဲၤနာ်က့န့ၣ် အလဲၤဝဲဒၣ်ကသ့လီၤလၢ Euro ထံကီၢ်သ့ၣ်တဖၣ်န့ၣ် တဘ့ၣ်ဘ့ၣ်လီၤ. အကလဲၤလၢ Moscow ဒီးတလဲၤ Moscow ဘၣ်. ဘၣ်မနုၤဃိလဲၣ်လၢအပူၤကွံာ်တဘျီန့ၣ် Putin ထံၣ်လိာ်သးဒီးအီၤတဲမ့ၢ်ဧါ next time in Moscow ဘၣ်ဆၣ်သနာ်က့ next time in Moscow အီၤတဘၣ်ဆိကမိၣ်တစဲး သနာ်က့ဒီးလၢခံအဝဲသ့ၣ်ဃုထၢတၢ်လီၢ်လၢ Hungary အဃိန့ၣ်ဒီး Hungary န့ၣ်မ့ၢ်လံ ဒီးလၢတၢ်ကီတၢ်ခဲလၢ Putin ကဘၣ်လဲၤယူၤဒီးကဘီယူၤန့ၣ်မ့ၢ်ကဘီယူၤကလီၤတဲာ်ဘၣ်ဖုးအမနုၤအမတၤ ဒီးတၢ်ပှၤခိၣ်ပှၤနၢ်ကန့ၣ် ဟးတၢ်ဘၣ်ယိၣ်အိၣ်ဒၣ် ဒီးအမ့ၢ်ဟးနာ်က့န့ၣ် အပျဲၢ်န့ၣ် ဟးဝံဒီး nuclear အ box, black box ဖျၢၣ်န့ၣ်လီၤမ့ၢ်နီၤ. အဝဲန့ၣ်န့ၣ် လၢပအိၣ်ခိးကွၢ်ထံၣ်ဒီးမ့ၢ်ကတိၤကီၢ်လိာ်သး ပှၤတယၤ in 2 weeks မ့ၢ်ကမၤထီၣ်ဝဲပှဲၤနွံဒီးလဲၤတခါဒီးမ့ၢ်နီၤ တတိၤကီၢ်တတိၤကီၢ်ဒီး ထိမဟီၣ်တလဲၤလဲၤ အဖီခိၣ်န့ၣ်ဒီး တၢ်ဘၢၣ်စၢၤဒုး ကသံကဘၣ်ဒိဒုးဖးရၤဒံး အဘူးကတၢၢ် 24 နၣ်ရံၣ်န့ၣ် ကိးမုၢ်နံၤဒဲးန့ၣ် Russia န့ၣ် ဟံးန့ၢ်အါထီၣ်ဝဲဒၣ် Ukraine အတၢ်လီၢ်န့ၣ်တက့ၢ်က့ၢ်တက့ၢ်က့ၢ် ဒီးတဲဝဲဒၣ်ဟံးအါထီၣ်န့ၢ်ကဒီးဝဲဒၣ်ဃိးတီၤလံနီၤ. ဃိးတီၤဟီဒီးမ့ၢ်တတီၤန့ၣ် ထဲလဲၣ်ထဲလဲၣ် area ဆံးအါလဲၣ်ဒီး တကွဲးဝဲလၢအဂ့ၢ်အကျိၤဘၣ်. ဘၣ်ဆၣ်သနာ်က့ မၤန့ၢ်အါထီၣ်ဝဲဒၣ်တၢ်လီၢ်လီၤ. အဃိန့ၣ် တၢ်ခံနွံဒီး Russia ကန့ၢ်အါထီၣ်တၢ်လီၢ်တဘျုးကွဲးဒံး အန့ၣ်တခါ ကဲဒ်လဲၣ်ဒ်လဲၣ်ဒီး Zelensky ဒီးကဘၣ် be patient လီၤ. နဃ့ဒၣ် ပှၤတဲနၤလၢနကဲသရီစါအဃိန့ၣ်ဒီး နဃ့ဒၣ်နလိၣ်ဘၣ်တၢ်ဒီး ပှၤမၤတၢ်ကလဲၣ်နဘၣ်ခိးလီၤ. အဃိန့ၣ် ကအိၣ်ခိး patient ဒီးဝဲဒၣ်ဝံသးစူၤဒၣ်ဖဲတၢ်ခံနွံတီၢ်ပူၤအံၤ ဒီးဆၢကဟဲထီၣ်ဝဲဒၣ်ကန့ၣ်လီၤ. မ့မ့ၢ်ဝဲဒၣ်တၢ်မၤဝံၤဝဲဒၣ်တၢ်ဒုးတၢ်ယၤလၢစီၤနီၤခိၣ်ဒီးကမ့ၢ်တၢ်ဂ့ၤလီၤ. အဝဲဒၣ် Zelensky နာ်က့န့ၣ် အတူၢ်လိာ်ဝဲဒၣ်လီၤ. ဒီးအဝဲနာ်က့န့ၣ် တၢ်ဒုးမ့ၢ်ဝံၤလီၤန့ၣ် အကစံၣ်လီၤဝဲဒၣ်လၢကီၢ်ခိၣ်စ့ၢ်ကီးလီၤ. အတအဲၣ်ဒိးကဲဝဲလၢာ်စ့ၢ်ကီးဘၣ်မ့ၢ်နီၤ. အအဲၣ်ဒိးစ့ၢ်ကီးလၢတၢ်ဒုးတခါအံၤမ့ၢ်ဝံၤမးမ့ၢ်နီၤ. ကဲ ဘၣ်န့ၣ်ခဲခဲ ပကတဲဝဲဒၣ်လၢတၢ်အိၣ်သးတဂၢၢ်တကျၢၤဘၣ်ဒ်အံၤအဖီခိၣ်န့ၣ်နီၤ ထံကီၢ်လၢ Europe မုၢ်ထီၣ်သ့ၣ်တဖၣ်န့ၣ်နီၤ အဝဲသ့ၣ်မၤဝဲဒၣ် exercise တၢ်ဒုးနီၤ မုၢ်တကိးနီၤ. နကထံၣ်ဝဲဒၣ်လၢ မ့ၢ်လဲၤဒီးဖဲလဲၣ်ခီဒံး ခဲခဲန့ၣ် လီၤဆီဒၣ်တၢ်ကီၢ် Romania နာ်က့န့ၣ်နီၤ အဝဲသ့ၣ်နာ်က့န့ၣ် ဒုးလိတၢ်လဲၤကိၢ်လီၤ. ဘၣ်မနုၤဃိလၢအဝဲသ့ၣ်နာ်က့န့ၣ် drone လဲၤယူၤလၢအကီၢ်ပူၤတဘျုးဘျီညါစ့ၢ်ကီး ဒီးထံကီၢ် Europe တကဲထံကီၢ်လၢအလဲၤထီၣ်လဲၤထီစ့ၢ်ကီးလၢ technology လၢတၢ်စုတၢ်ဝဲၤန့ၣ်သ့ၣ်ညါလီၤနီၤ. အဝဲသ့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီးတၢ်စုတၢ်ဝဲၤတဘျုးမံၤလၢဟီၣ်ခိၣ်လိၤဒ်သိးလၢ အဝဲဒၣ် robot ထွံၣ် robot တရၢတမ့ၢ်နီၤ အဝဲသ့ၣ်မၤလိသးတၢ်ဒုးခးလိသး train သး ကဘၣ်အိၣ်တဲာ်ကတီၤသးလၢဒ်သိးပတဲ လီၤဆီဒၣ်တၢ်လၢ Europe ထံကီၢ်မုၢ်ထီၣ်သ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်လၢပှၤ ခီပညီ ကဘၣ်ပာ်သူၣ်ပာ်သးအါန့ၢ်ဒံးဝဲဒၣ်ထံကီၢ်လၢအအိၣ်လၢ Europe လၢမုၢ်နုာ်တမ့ၢ်ဘၣ် sorry လၢတၢ်ကိးပူၤ deep သ့ၣ်တဖၣ်န့ၣ် စဲးဖိမ့ၢ်နီၤ. အဃိန့ၣ် တၢ်တရၢန့ၣ် အဝဲကဘၣ်မၤလိသး train လိသး ဒီးအသိၣ်မှံလၢတၢ်လီၢ်ခံဒ်သိးလၢ အဲကလံးမ့ၢ်ဂ့ၤ France မ့ၢ်ဂ့ၤ ကဘီယူၤသ့ၣ်တဖၣ်န့ၣ် ဟဲယူၤစၢၤဝဲသ့ၣ်ဒီး ဆှၣ်ဝ့ၢ်ဆှၣ်ဂီၤစၢၤဝဲသ့ၣ်တၢ်ထီဘိလီၤမ့ၢ်နီၤ. ဒီးတၢ်တတီၤညါအံၤန့ၣ် ပတနၢ်ဟူစ့ၢ်ကီးလၢၤဝဲဒၣ်လၢ အဝဲဒၣ် Russia န့ၣ် ပျဲလီၤဝဲဒၣ်အ drone ပျဲပျဲပျဲလၢၤဘၣ် ဘၣ်မနုၤဃိလဲၣ် အ test ကွၢ်ဝဲဒၣ် အဝီပှဲၤန့ၣ် တယာ်အဘၣ်လံလၢထံၣ်ဘၣ်ဝဲဒၣ်ခဲခဲ NATO န့ၣ် တမၤကလီကလးလၢၤဘၣ်နီၤ. ဒ်သိးပတဲန့ၣ် မ့ၢ်ခးတပှၢ်တၢၢ်န့ၣ်န့ၣ် လီၤဆီဒၣ်တၢ် Kaliningrad န့ၣ် အဝဲတနၣ်ရံၣ်အတီၢ်ပူၤလီၤမ့ၢ်နီၤ ကလီၤမၢ်ဝဲဒၣ်လီၤ. အကလီၤမၢ်ဝဲဒၣ်လၢ Russia အ map ပူၤလီၤ တကဲဝဲဒၣ် Russia အတၢ်လၢၤဘၣ်. အဃိန့ၣ်ဒီး Russia န့ၣ်ကဘၣ်ကၠီၣ်သးက့ၤ ဒီးခဲခဲဒီး အဝဲ နၤနၤယၤယၤ ပှၤဒိကနၣ်တၢ်ဖိ ပှၤလၢအ follow ဝဲဒၣ် Ukraine တၢ်ကစီၣ်အံၤန့ၣ် ပကပာ်သူၣ်ပာ်သးဒီးထံၣ်လီၤလၢ Donald Trump မ့ၢ်တိၢ်ကီၢ်သးဒီး Putin အသးတဘျီန့ၣ် တၢ်ဒုးကဝံၤညီအါန့ၣ်လီၤ. မ့ၢ်ဝံၤဒီးကဂ့ၤလီၤ. မ့ၢ်တဝံၤဘၣ်ဒီးကမၤဒီးအသးကလဲၣ်န့ၣ်တထံၣ်န့ၣ် ပဘၣ်တဲန့ၢ်လီၤဒီးသးန့ၣ်လီၤ. အဝဲတခါလၢပတဲန့ၢ်လီၤသးနီၤ တၢ်ဘျုးတၢ်ဖှိၣ်လီၤကိးဂၤဒဲးလၢဒိကနၣ်တၢ်ကစီၣ်ဖုၣ်ကိာ် ဘၣ်ဃးလၢ Russia Ukraine န့ၣ်လီၤ.